ပှၤချီအဆီ, ပှၤချီအဆီချီထံနၤဧၢ တဟါညါ, တဲဝဲကချီဆံၣ်အီၣ်ဝဲအမၤ, အတၢ်ချီ, မၤလီၤဝဲဒီးတၢ်ပာ်ယၤ, ကချီဆံၣ်အီၣ်ဝဲကစၢ်တဟဲထီၣ်ဒံးဘၣ်, န့ၣ်ပှၤချီဆံၣ်အီၣ်ဒၣ်ကစၢ် သုအဲၣ်ဒိးထံၣ်ယၤအံၤကပျးသုနီၤ, လၢအံၤပှၤချီဆံၣ်အီၣ်ဆီ, ပှၤချီဆံၣ်အီၣ်ဆီ, ပှၤချီဆံၣ်ပာ်, မီချီဆံၣ်ပာ်မၤနီၢ်ကျဲသၣ်ဒံးဘျီ, ဘၣ်ချီက့ၤဝဲလၢအိၣ်တ့ၢ်တဘ့ၣ်, တၢ်ဘ့ၣ်အီၤပှၤတကဲးဘၣ် အက့ၤနၢ်မ့ၢ်ဧါ, အိၣ်တ့ၢ်တဘ့ၣ်ဟီဒုးမၤသး အဝဲပကတဲမးသွ့လးမး အထံၣ်ဝဲသကိးတၢ်အီၣ်ဒီး ထံၣ်လီၤသ့ၣ်ခံတဘူၣ်လၢထံၣ်ပှၤကညီတကိး, ကိးတဲာ်ကကိးတဲာ်ကကိးတဲာ်ကီး, ယမံၤပှၢ်ကဲထီၣ်မူဝဲ, တူၢ်ဝဲတန့ၢ်ဒီး ကွၢ်ဝဲတဘၣ်မဲာ်ဒီး, လဲၤပိာ်ကၠိယဖိလၢကၠိယဟဲက့ၤတုၤအဝဲရှ့ဝဲဝံၤခီဒီး, အိၣ်ဝဲယဘၣ်ချီထီၣ်ဝဲန့ၣ်နီၤ, ဝဲန့ၣ်ချီဒုးအီၣ်ဂၤမးနီၤ, နဖီဆီချီဆံၣ်မ့ၢ်အတဲ, ဆိကမိၣ်ယကမၤဆီချီဆံၣ်မး, ဆီချီဆံၣ်ပှၤပ့နုာ်လီၤမနုၤလီၤ, ဆိကမိၣ်ယကပ့နုာ်နီၢ်ဂီၤတပိၢ် ပသၢဂီၤပသၢဝါ, မီချီဆံၣ် မ့တမ့ၢ်ဘၣ်ပနီၣ်ကျဲဆံၣ်, ဒီးဝံၤန့ၣ်, ယကလဲၤန့ၣ်မူၤသၣ်ဃ့န့ၣ်, ယကဘ့ၣ်လီၤ, ဒီးပအီၣ်ဃိအီၤန့ၣ် ပကထုးတလုာ်, လၢပအီၣ်ဃိန့ၣ် ပကထုးတလုာ်, တဲမးဆံၣ်ဆံၣ်ဟဲဟဲသ့, ထံၣ်လိာ်သးဆူညါတဆီဒီး, ထံၣ်လိာ်သးဆူညါတဆီဒီး, ထဲနီၢ်ဂီၤတပိၢ်တဘိနီၤ, ပှဲၤသ့ၣ်, ပတူၢ်အဖီဘုလၣ်မးနီၤ, ဖီဘုလၣ်, ဖီဘုလၣ်န့ၣ်, ဖီဘုလၣ်န့ၣ်, အတံၢ်န့ၣ်ဂ့ၤကသံၣ်က့ၤလီၤ, အဝဲဒၣ်, ကပှၤမုၣ်ကနီၤ, ပှၤမုၣ်ကနီၤ, ပှၤဘၣ်တမုၣ်နီၤ တဲမး, ကလံၣ်တပျၢ်မး, ကလံၣ်တပျၢ်ဒီး, ကလံၤကဖိထီၣ်လၢဟၢဖၢဘၣ်န့ၣ် နအီၣ်တၢ်ခါအံၤအဝဲ, ကလံၤလီၤမၢ်ဝဲမး, ဖိသၣ်ကလံၤကးမး, ဖိသၣ်ကလံၤကးန့ၣ်ဘၣ်အံၤလီၤဝဲတဲ, ဖိသၣ်ကလံၤကးဘၣ်, လၢကလံၤတပျၢ် ဘၣ်ဆံၣ်ဒီး, အဝဲန့ၣ်ပှၤဆံၣ်ဒီးနီၤ, လၢနီၢ်ဝၤသ့ဒီး, နီၢ်ဂီၤတပိၢ်, နီၢ်ဂီၤတပိၢ်, တူၢ်နီၢ်ဂီၤတပိၢ်လၢဘၣ်အံၤ နီၢ်ဂီၤတပိၢ်, လၢနီၢ်ဂီၤသ့ဒီး လၢဖိဆံၣ်ဒီး ဖိဆံၣ်ဒီး ဖိဆံၣ်ဒီး, ဖိဆံၣ်ဒီးအိၣ်မ့ၢ်အါတဖၢလီၤ ဆီချီထံ, ဖိဆံၣ်ဒီး, လၢဘဲဆံၣ်ဒီး ဘဲဆံၣ်ဒီး, နီၢ်ဂီၤတပိၢ်, ဆံၣ်ဒီး, အဝဲဟီဒ်န့ၣ် တအ့, တအ့ဒီး, လၢခံန့ၣ် အဝဲကသ့ၣ်ခီၣ်မ့ၢ်ဒီး, ကသ့ၣ်ခီၣ်မ့ၢ်ဒီး တရှဲလၢ်, ဘီၣ်လၢကု, သူၣ်သးလၢနအိၣ်ယဲ အဝဲဒၣ် နီၢ်တၢၢ်ဒီး, နီၢ်တၢၢ်ထံ ဖဲအံၤအိၣ်လီၤ ယသူၣ်ဖဲတနီၤ အိၣ်လၢန့ၣ်တနီၤ, ဖဲနီၢ်တၢၢ်ထံမး နီၢ်တၢၢ်ထံယဲ အမုၢ်ကၠွါရၤမး, အမုၢ်ကၠွါ, နီၢ်တၢၢ် နီၢ်တၢၢ်, နီၢ်တၢၢ်ထံ, အဃိန့ၣ် ယကမၤနီၢ်ဂီၤတပိၢ်တဘိ ဖဲယကထဲးနီၢ်ဂီၤတပိၢ်တဘိနီၤ, ထဲးဖဲလီၤ, ထဲးနီၢ်ဂီၤတပိၢ်တဘိနီၤ ဒီပုၢ်ဒီဝဲၢ်သ့ၣ်, မၤတဘိလီၤ. န့ၣ်နီၢ်ဂီၤတပိၢ်, လၢလၢဆါဆါလီၤဘၣ်နီၤ, အဝဲ no chemical, no chemical, that's fresh, very very fresh. အဝဲသ့ၣ်, ခီဖျိလၢပသူၣ်အီၤန့ၣ်, ပဘၣ်လူထံ, ပလူထံန့ၣ် ထံပှ့ၤထီၣ်ရၤမး, အမဲရကၤပညီဝဲ ထံပှ့ၤထီၣ်ရၤမး, ထံပှ့ၤဟဲဘူးထီၣ်လၢအပီၢ်ညါ မ့ၢ်ဒွးလၢက့ယိၤန့ၣ် တလါတလါလၢလၢ, ထံမၢသၢမၢညါ ထံပှ့ၤနီၤ, ဟဲထံပှ့ၤတခါလီၤန့ၣ်, အဃိန့ၣ် နီၢ်ဂီၤတပိၢ်န့ၣ် ပလူထံပှ့ၤထီၣ်အဃိန့ၣ်, ပတတၢၤဝဲအလၣ်နီတမံၤဘၣ်, ပအီၣ်လၢကၠီ ပချီလၢကၠီပျီလီၤ ဒီတခိၣ်န့ၣ် ပချီခဲလၢာ်လီၤ, ပချီခဲလၢာ်လီၤနီၤ, ပချီခဲလၢာ်လီၤ ပသွါလီၤဝဲ, က့ၤထံထံပှ့ၤထီၣ်ဘၣ်လံ, ပကပ့ၤနုာ်နီၢ်ဂီၤတပိၢ်လီၤနီၤ, ဒ်သိးဒီး, ပကတဲပကမၤနၢမူပာ်စၢၤမး နမ့ၢ်တပ့ၤနုာ်ဘၣ်န့ၣ် နကကဒၣ်ဝဲယိၤတဲဝဲ เหม็นคาว အဝဲဒၣ်ကနၢ, နဆှံနီၤ, မ့ၢ်ဧါ, အဃိန့ၣ်, ပပ့ၤနုာ်ဃာ်နီၢ်ဂီၤတပိၢ်, ဖဲန့ၣ်ဒီခိၣ်လီၤနီၤ ပှၤတဘိန့ၣ်နီၤ, ဒီးလၣ်ဒီးဒ့ဖီၣ်ဆွဲ ဒီးပသီသၣ်နတဘ့ၣ်နီၣ်ဒံးဧါ, ပသီဂီၤသၣ်, ပသီဂီၤသၣ်နတဘ့ၣ်နီၣ်ဒံးဧါ. တၢ် အိၣ် ပတဲတိၢ် အူ ဆူတကလးယဲၢ်ကလီၢ်ညါ, စဲးလၢဝဲ ပချီ ချီချီချီတဘ့ၣ် ချီဝဲချီဖးပှၢ်ညါနီၤ, နချီပပီၤဒုးနယီၤလီၤ, ဘၣ်ဝံၣ်ထီၣ်လၢအီထီခိၣ်စဲးနီၤ, ပာ်ယုၢ် တၢ်ကထီကထီလၢညါ, တၢ်ကထီကထီဝံၣ်မးဝဲ, အဖးလီၤနၤချီဘ့ၣ်, ချီဖးချီဖး တၢ်ဒိးတခါအံၤ ပှၤတဲပှၤအီၣ်ဝဲလီၤ တၢ်ဒိးတခါအံၤ, ဆံးဆံးဆံးတဲဝဲ, ဝံၣ်မးတဘိတဘိဒိၣ်မးတၢ်ဒိး, တၢ်ဒိးကရိၣ်လီၤကွၢ်, ပြၢးခိၣ်ဒီးဘၣ်စံၣ်ခိၣ်သူၣ်ဝဲလၢတၢ်ခဲကျါ, ပြၢး ပြၢး ပုၢ်သ့ၣ်ဝဲၢ်သ့ၣ်သုကွၢ်ဝဲအံၤ, ပသူအီၤနီၣ်တၢၢ်ခါအံၤနီၤ, နီၣ်တၢၢ်ဝဲကိးဝဲဒၣ်နီၣ်တၢၢ်ထံမး နီၣ်တၢၢ်ထံလၢအကွၢ်ဒီးအမုၢ်ခဲန့ၣ်, မ့ၢ်ဃီန့ၣ် ကသ့ၣ်ခီၣ်မ့ၢ်ဒိး, ကသ့ၣ်ခီၣ်မ့ၢ်ဒိး ကသ့ၣ်ခီၣ်မ့ၢ်ဒိး, တၢ်တခါဟီဒုန့ၣ် တၢ်တခါန့ၣ် တၢ်နၢဆှံဒိး တၢ်နၢဆှံဒိး, နအီၣ်နတ့ၢ်သးနၢဆှံနၢဆှံဝံၣ်မး, တၢ်နၢဆှံဒိး, မ့ၢ်ဒုးကွၢ် တံၤဖိသကိးဖိ, တၢ်အံၤ ထံဆးလီၤ, ဝဲယသူၣ်ဒီးစပံးတမုၢ်, အသၣ်လဲၣ်လဲၣ်န့ၣ် အသၣ်လဲၣ်လဲၣ်, စပံးတၢ်လဲၣ်လဲၣ်, သၣ်မံလံစပံး, စပံးတမုၢ်, သၣ်ဟဲမံထီၣ်လံ, နကွၢ်လၢပထိးလၢ ပထိးညါသၣ်ဒီဂီၢ်, သၣ်လဲၤလိာ်ပထိး, အီၣ်လဲၤလိာ်, ပထိးသၣ်လဲၣ် ဒီပုၢ်ဒီဝဲၢ်, သူအီၤပထိးသၣ်, လူခ့ ဒီးယသ့ၣ်သကိးအသၣ်, သၣ်ဒီဒူၣ်, နပအီၣ်ကလၢာ်လီၤအသၣ်, အသုကိးလၢကိးလီၤဝဲကိးလၢ peach မး, peach peach, အသၣ်န့ၣ်ဝံၣ်မး ဆံးဆံးဆၢဆၢ ဆံးဆံးဆၢဆၢ, ကနၣ် ပသရၣ်မုၣ်ခွဲးခွါထီၣ်, ပသရၣ်မုၣ်ခွဲးခွါထီၣ်လီၤ, သရၣ်မုၣ်ခွဲးခွါထီၣ်, ပှၤခီလီၤ, သရၣ်မုၣ် သရၣ်မုၣ်, ဒီးရံ ဒီးရံ ဟးယီၢ်ဘၣ်ပှၤခီလီၤဟ့ၣ်, ခွဲးထီၣ်တၢ်ထီၣ်တဂ့ၤလၢ, ကလါထီၣ်လံနကွၢ်အံၤ, အယီၢ်ဟဲထီၣ်ဘီဘီလါလါလံ, ပှၤသူၣ်န့ၣ်သးယၤကလးစးကဲဖိနီၤ, နမူဟါကလး, နဟါကလးလဲၣ်, လၢခံန့ၣ် ပကချီလၢသ့ၣ်မုၢ်လီၤမး, ပတမၤလၢ gas လၢၤဘၣ် ပကချီလၢသ့ၣ်မုၢ်, မုၢ်ကသၣ်မုၢ်နီၢ်ပျးလၢသ့ၣ်မုၢ်ဒီဒူၣ် ဒီပုၢ်ဒီဝဲၢ်သ့ၣ် တၢ်ဒိးလဲၣ်လဲၣ်လီၤ ဟံၣ်လီၢ်ခံ, ပထံၣ်သးလၢကတကွဲးကဒီး, နမၤမတၤလဲၣ်, နမၤမတၤလဲၣ်, ပှၤကိးနၤယဲလဲၣ်နၤအံၤ, ပှၤကိးလၢထီၣ်မူဧါ, မၤတဒ်သိးဖိဆွဲဖိလီၤနီၤ, ယမံၤပှၢ်မး အဝဲယမံၤပှၢ်အဝဲဒၣ်, အဝဲသးအ့န့ထီၣ်ဝဲဆီတဘ့ၣ်, လဲၤကၠိယဖိလၢကၠိယဟဲက့ၤအဝဲရှ့ဝဲဒီးအုၣ်ဝံၤဝံၤဒီး, ဟဲတဲယဘၣ်ချီဆံၣ်ထီၣ်ဝဲန့ၣ်, လၢမုၢ်နီၤခါနပာ်တၢ်တီပှၤဂၤလဲၣ်န့ၣ် တဂၤခံဂၤလၢ်, လီၤတံၢ်ဧါန့ၣ်, ဒီးကအိၣ်လွံၢ်တၢ်တ့ၢ် ယဲၢ်တၢ်စ့ ဃုတၢ်စ့ နွံတၢ်စ့ ဃိးတၢ်စ့ဧါသု, အဝဲဒၣ်တၢ်ပတလးဝဲ, ဒိတၢ်ဂ့ၤဒီး, နနၢ်သ့ဘၣ် ဝဲပှၤစဲးနီၤလီၤ, တၢ်ယါလီၤ, တဘျုးဃၢနီၤ, တဘျုးဃၢ မ့ၢ်တဘျုးလၢသံသိဘၣ်, ကီၢ်ပူၤဒုးတဲတၢ်ထီၣ်နီတဘျီဝဲလဲၣ်, မ့ၢ်ဧါ, တဲလီၤ, အမဲရကၤတဲတၢ်တထီၣ်ဘၣ် တဲဝဲဒၣ်, ကဲ ပကလဲၤထီၣ်ကွၢ်ကသူထံတပျၢ်နီၤ မၤသးယဲလဲၣ် နမၤမတၤဒုလီၤ, နမၤမတၤလဲၣ်, တူၢ်ထီၣ်မွဲသၣ်, တူၢ်ထီၣ်မွဲသၣ်လၢကပ့ၢ်န့ၢ်လီၤလၢကသူထံကျါမး, လၢဆီချီထံကျါန့ၣ်, နီၢ်တူၢ်ဘိကနၣ်မနီၤ, ဒီးတီၢ်တုၤလၢအမဲရကၤ တိၢ်ညါလီၤ အမဲရကၤ ယဃုနီၣ်တုၤတဘၣ်. နကဲထီၣ်ပှၤကညီတဂၤ ဝဲဒ့တဝဲ. နီၣ်တုၤန့ၣ်ပှၤတ့ဝဲတဲဝဲဒ့လၢ်. တ့ဘၣ်ဒီးဝဲဒ့လီၤ. လၢအီၣ်နီၢ်ခိသးသမူ တမူမူနီၣ်ဒံးဘၣ်. သ့ဒ့အီၤသ့, ဝဲဒ့အီၤသ့, သ့ဒ့ဝဲဒ့မ့ၢ်တအိၣ်ဘၣ်နာ်က့ မၤလၢမ့ၣ်အူန့ၣ် ကဲလီၤဘျီနလဲၤဒီးနကစၢ်စုၤန့ၣ်သ့, ထီၣ်န့ၣ်ကျၢၢ်ဖျၢၣ်ဖိ, လဲၤကစၢ်စုၤလဲၤဘူၣ်ဘၣ်, ဘၣ်လံ. ကီးဒီးဝဲသ့ၣ် မိၢ်သၣ် မိၢ်သၣ် မိၢ်သၣ်တုၤ, တုၤဘၣ်ခဲကမၤယကသၣ်နီၤ. နမူမးမ့ၢ်ကၠီကျီထံဧါ. ဒီးပှၤစဲးနီၣ်ဝဲဒီး, နဆိကမိၣ်ဘၣ်ခီၣ်ပျီလၢ်ဝဲဒီး မ့ၢ်ခီၣ်ပျီမး. နတဲနတၢ်တီပှဲၤဂၤလဲၣ်. တၢ်တီဟးဃုနၤက့ၤ ထံနီၢ်ခီၣ်နဘၣ်လီၤဘၣ်, ထံနီၢ်ခီၣ်နစှၤလီၤဒီး, တၢ်ဝဲဖိသၣ်ခွါမၤသးပဒိၣ်ထီၣ် သီသီခါပဘိဂ့ၤနီၤ, ဒိၣ်တၢ်ဂ့ၤ. ဒိၣ်တၢ်စိၤယၤ နတဲတၢ်တီအါနီၤ. ခဲခီဒုးအီၣ်တကဲလီၤနီၤ, ခဲ ကဲဝဲန့ၣ် ဝဲဘၣ်နီၢ်ထံလဲၤပှၤပတီၢ်. နအ့ၣ်နီၢ်မးတဘူၣ်ဝဲ, လၢညါနအ့ၣ်နီၢ်ပှၤတဲနမူဒံးဒီး, ခဲနအ့ၣ်နီၢ်ဒီး ပှၤကွၢ်နမ့ၢ်, သးဒီနခံဂၤန့ၣ် ကိးမုၢ်ဂီၤ ကိးမုၢ်ဂီၤ, မၤယလီၤတၢ်န့ၣ်, ပှဲၤလီၤနီၤ, မၤတၢ်တ့ၢ်, သရၣ်မုၣ်ဘျၢထီၣ်လံ, ခဲကနဘၣ်က့ၤပ့ၢ်န့ၢ်ပကျိဒီးမနုၤနီၤ, ပကျိဒီး, ပဘ့ၣ်လီၤမူဟဲသၣ်, မူဟဲသၣ်အံၤလဲၤဃာ်ဝံၤလံလဲၣ်, ဝံၤလံ အိၣ်ဝဲလၢဝဲကဘၣ် ခိၣ်သၣ်ဝဲပၢလီၤဖဲပၢပူၤလီၤမ့ၢ်ဧါ, ပၢလီၤ, ဘၣ်ပၢလီၤဖဲလီၤ မတၤမ့ၢ်ယဆိလီၤ ယဃ့ၢ်တဘျဲတဘၣ်ဒီး အဝဲအီၤဒီး အဲၣ်ဒိးအီၣ်ဝံၤလံဒီး, အဃိသတးန့ၣ် နမူဘၣ်ဘျီ ကစၢ်တူၢ်ဝဲတန့ၢ်ဘၣ်မးတဲဝဲဒၣ်, အဃိန့ၣ်မး အီၣ်လံ အီၣ်လံလၢဒုး, အိၣ်ခိးဆီခီထံတကဲလၢ်တဲဝဲဒၣ်, သ့ဒီး, အမဲရကၤတကိးခးဒီး တကိးခး တကိးခး, အိၣ်လၢထံလီၢ်ကီၢ်ပူၤလၢန့ၣ်, ပနၢ်သ့ၣ်အဘိန့ၣ် ပအီၣ် ပအဲၣ်အီၣ်အဘိယၤအံၤ ဒီးအဖီန့ၣ် မၤလကါသၣ်, မ့ၢ်မၤလကါအိၣ်လၢခီန့ၣ်ဘၣ်, အီၣ်ဝံၤယၤဘၣ်, ဝံၤယၤ, တဲမ့ၢ်ဒိၣ်, တနံၤညါကစၢ်လဲၤထီၣ်ကၠိတၢ်ဘၣ်ဖီၣ်ဝဲဒၣ်နါဒ့ဖျီၣ်ခါန့ၣ်ဒီနံၤဒီး, ကစၢ်က့ၤခိၣ်သၣ်ခံဆါညီ, လၢကၠိဘၣ်ဖီၣ်နါဒ့လီၤ တဖျီၣ်ဘၣ်တသ့ဘၣ်, အဃိန့ၣ် ဒံတၢ် ထံဖိကီၢ်ဖိသ့ၣ်ဒံတၢ် ဒံတၢ်, ဒံတၢ်, ကီၢ်ကွ့ဒီး, ကီၢ်ကွ့ဒီးဘျိၣ်ဘျ့, ဘျိၣ်ဘျ့အသၣ်အိၣ်လံ, ဒီး, လံတၢ် ဘၣ်လၢမၤသးဒံတၢ် ဒံတမိၣ်သးဝဲၢ်ထီၣ်လံနီၤ, အခဲလၢပတၢ်လီၢ်အံၤ, လၢပအိၣ်န့ၣ် ဒံတမိၣ်သးဝဲၢ်ထီၣ်လံနီၤ, မၤသးဆူမဲာ်ညါတလါခံလါဒီးတၢ်ခုၣ်လီၤလီၤအဃိန့ၣ်, လၢဝဲန့ၣ်အသၣ်အိၣ်, ဒ်လၢအသၣ် တၢ်ဒိးတၢ်လၣ် မဟဲသၣ်, အိၣ်လၢဟံၣ်လီၢ်ခံ ဖီဒၣ်လၢဟံၣ်လီၢ်ခံ, ချီဆၢချီထံ, မးနီၤ, တၢ်ကိၢ်တပှၢ်တဲနၤ, တၢ်ကိၢ်ကအိၣ်လၢကယၤညါဘၣ်ဒီး, ဟံၣ်လီၢ်ခံဒီးခဲရၤမးဝဲ, ပှၤကညီဖိဟံၣ်လီၢ်ခံန့ၣ်, ပသူၣ်နီၣ်တချုး ပသူၣ်အီၤလၢတၢ်အီၣ်တၢ်အီဃီနီၤ, မ့ၢ်ကီၤလၤဝါန့ၣ်ဝဲသ့ၣ်ဝဲသူၣ်ဝဲလၢနီၣ်, ဝံၤကျီဝဲဒၣ်ကၠၢကၠၢနၤ, ဝဲဒီးပသူၣ်နီၣ်ဘၣ် ပသူၣ်လၢတၢ်လၢပအီၣ်သ့ဃီ, အဃိသတးန့ၣ် လၢလၢ်ယၤလၢဝဲ ပှၤကညီဖိ ပှၤတၢ်ကိၢ်သးဆါ တၢ်ကိၢ်တနံၤညါအိၣ် 96, ဆိကမိၣ်ကီးလၢတဘိလၢကယၤညါ လဲၤတၢ်ချၢမၤတပ့ၢ်လၢၤဒီး, ဆိကမိၣ်လဲၤခးညၣ်တပျၢ်ဒီး ပှၤလဲၤကဲလဲၣ်တၢ်ကိၢ်အံၤဘၣ်လဲၤလိတၢ်ကိၢ်လၢအံၤမၤပျၢ် ပကွၢ်လၢ ခဲကတပဲာ်ကဒီးနီၤ, ထံၣ်သးခဲကတပဲာ်ကဒီး, ပဖံန့ၣ်လီၤက့ၤမၤကြိးလၢ်နီၤ, ပဖံန့ၣ်မၤကြိးလၢ်, ဖိကျိလၢ်, မ့ၢ်ကတအ့ၣ်ဆၢတ တအိၣ်ဝဲနၤ လဲၤလၢပှၤဆဲးတအ့ဆ့တအိၣ်ဒီး ပန့ၣ်ဘၣ်ပ့ၤန့ၣ်လီၤက့ၤ မၤတြိၤလၢခဲကဘၣ်နီၤ လၢမ့ၢ်မံဘၣ် ကနၣ် ပ့ၤန့ၣ်လီၤမုာ်သၣ်လီၤဒီပုၢ်ဝဲၢ်သ့ၣ် ဘံၣ်လီၤမုာ်သၣ် ဘံၣ်လီၤက့ၤ ဝဲဒၣ်ဘံၣ်လီၤဝံၤဒုးသ့စုချ့ချ့လီၤယၤဒီး မုာ်သၣ်ဃဲ မုာ်သၣ်ဃဲ ကနၣ် ဖီဖီကသူဖိနၤဧၢဝဲ ယၤလီၤလၢမၤကျီဆံၣ်လီၤ မၤကျီဆံၣ်တမူၣ်စဲး ဒီပုၢ်ဝဲၢ် အဝဲနပ့ၤန့ၣ် မ့ၢ်တလိၤဘၣ် နအီၣ်ဂ့ၤကဲဘၣ် တၢ်နဘၣ်ပ့ၤန့ၣ်ဖဲကြၢးအံၤလီၤ နမၤပီဝဲဆံၣ်တၢ်ဆး မၤကျီဆံၣ် မၤကျီဆံၣ် ကဲနအီၣ်ဃိဝဲစဲးဖိသ့ၣ် ကထုးတလၢာ်ဘၣ်ဖုးဖး ကထုးတလၢာ်ဘၣ်ဖုးဒီး ကဲ ဃိသးဝဲဆံၣ်နီၤ ယၤ အဝံၤဧါ ဝံၤန့ၣ်တၢ်န့ၣ် ဃုတဘၣ်လၢၤဘၣ် တကၠိဝဲန့ၣ် အဝဲ မၤကျီဆံၣ်ဟဲကဘုၣ်ဒီးန့ၣ် ပြဲးလီၤဝဲ ဖီကသူထံ ဖီကသူထံဒီးဝဲ ဖီဆၢချီထံ ဖီဆံၣ်ဆံၣ်ဟဲဟဲတပှၢ် ဖီဖးယံာ်လံယဲၢ် လီၤကပၢၤထီၣ်ကယီယီလံ ဆဲးကွၢ်ညၣ်ဟ့ၣ်နီၤ မ့ၢ်မၤယသးယလဲၣ် အိၣ်ဆီဘ့ၣ်ကိးကွံာ်လၢကၢ်ကျီ ဆီဘ့ၣ်ဟါညါအီၣ်ဘၣ်ဒံး ကိးပှၢ်ဒီး ထံၣ်သ့တဝီက့ၤဝီလံဒီး အိၣ်ကိးကွံာ်လၢနီၤ ဘၣ်အီၣ်ကၢလီၤဘၣ်ဒီး Tastes very good. မၤကျီဆံၣ်စဲးဖိဒီးနီၤ မၤလီၤမၤကျီဆံၣ်စဲးဖိ မၤကျီဆံၣ်ဂီၤဒီး တဆံၣ်တဆံၣ်ဆံၣ်ဒီးဆံၣ်ဖုးဒီး တဆံၣ်ဆံၣ်ဘၣ်ဒီးဆံၣ်ဖုးဒီး မၤကျီဆံၣ် မၤကျီဆံၣ် မၤခၣ်ပျဲး ယိၤကိးဝဲဒၣ်မၤခၣ်ပျဲးမး မၤခၣ်ပျဲးဒ်နပျဲးထီၣ်ဝဲလၢ ပၢ်ထံချီဒီးပျဲးဝဲဒၣ်န့ၣ် ဝဲဒၣ်ပှၤလၢမိၣ်သးအီၣ်ဒီး အီၣ်သ့လီၤ, အီၣ်ဝံၣ်မး, အီၣ်ဃိထံ ထံအီၣ်ကပၢၤထီၣ်ဒီး မၤတပ့ၢ်ဘၣ်ဒီပုၢ်ဒီဝဲၢ်သ့ၣ်, ပှၤလၢဘ့အီၣ်ပထီၣ်သၣ်တဘိဘၣ်သု သ့ၣ်ညါဒီးမံလံနီၤ, ကၠီလီၤဝဲလီၤ, သ့ၣ်ညါမံလံကၠီလီၤဝဲလီၤ, မံလံ မံလံ ကၠီလီၤဝဲ, ယပ့ၤနုာ်ဆိ အဝဲဒၣ်ဖိကျိဒီးဒ့ခံဒ့နီၤ, ဖိကျိဒီး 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 ဖိကျိဒီး, သ့ၣ်နီၤဖိကျိဒီးတဘ့ၣ်ခံဘ့ၣ် ဝံၤရၣ် ဝံၤရၣ်, ဖိကျိဒီး ဖိကျိဒီး, ဝံၤလံ ပကကးဘၢခိၣ်လီၤ သ့ၣ်ညါနီၤ, ပှဲၤလီၤနီၤ ဒီပုၢ်ဒီဝဲၢ်သ့ၣ်နီၤ, ကသူတပၢၤ, အီၣ်စၢ်ကွၢ်ကသူထံၣ်နီၤ, အီၣ်ဃိးကသူထံၣ်ယဲနီၤ, ဒီးအီၣ်ခါတပျးညါသုလၢၤဘၣ်နီၤ, ပှဲၤလီၤနီၤ, တၢ်ကိၢ်တဝံၤဒိၣ်မး အိၣ်တၢ်ချၢမၤတပ့ၢ်လၢၤဘၣ်, ယအိၣ်တၢ်ကိၢ်ကၠိဝဲနီၤ, အီၣ်ဃိးပျးကသူထံၣ်ဃဲဃဲ, တၢ်ဘျုးလီၤ တံၤဖိသကိးဖိသ့ၣ်, မ်ယွၤဆိၣ်ဂ့ၤသုကိးဂၤဒဲးနီၤ, သုကွၢ်ဒီးမ့ၢ်ဘၣ်သူၣ်ဘၣ်သးဒီး, သုအဲၣ်ဒိးမၤစၢၤလၢ subscribe မ့ၢ်ဂ့ၤ, like and share မ့ၢ်ဂ့ၤ, ဒီးဆီၣ်ဒၢလွဲဖိမ့ၢ်ဂ့ၤသ့လီၤ, မ့ၢ်တဆီၣ်န့ၣ်တဘၣ်နီတမံၤဘၣ်, သးမ့ၢ်အိၣ်ဟီဒီးဆီၣ်သ့လီၤ, ဘၣ်နီတမံၤဘၣ်, တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး, သုတၢ်ဖံးအီၣ်မၤအီၣ် ယတၢ်အိၣ်တၢ်ဆိး ဟံၣ်ဖိဃီဖိဒူၣ်ဖိၣ်ဖိ ဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤ ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးအလၢပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါသ့လီၤ. တၢ်ဘျုးလီၤ. Bye bye. ပထံၣ်လိာ်သးလၢ video လၢခံတဘ့ၣ်န့ၣ်နီၤ.